စံးလၢကတဲပၠးတၢ်လၢပျၢၤတဖျၢၣ်ဒီး ကနၣ်ပၠးထံ မၤသးကလဲၣ်သ့ၣ်ညါဘၣ် ပူန့ၣ်ဒုး ပူတၢ်လီၤနံၤယ့ၢ်လီၤဖးဒီး ကနၣ်ပၠးထံနီၤ စးလၢခလူး ပှၤတဲကၠူဝဲယ့ၢ်လီၤ နၢ်ဟူပှၤတဲကၠူဝဲ ပကတဲပၠးပၠးနီၤ အဝဲ ပူန့ၣ် တဘၣ်တဘၣ်ပှၤခလူးလီၤ မ့ၢ်ပၠးလၢခီလၢသ့ၣ်ညါဘၣ် နၢ်ဟူပှၤတဲကန့ၣ် ကတဲပၠးက့လီၤ စးအိၣ်တခိၣ်န့ၣ် အိၣ်လၢခလူးန့ၣ် အမံၤဒိၣ်သၣ်ဒိၣ်ယ့ၢ် ပှၤမၤဘူၣ်မၤဘါ ပှၤမၤနံၣ်ထီၣ်သီ မၤအစှၤနံၤအီၤ ပှၢ် တဂၤဂၤတဲပလဲၤငါစးလၢခလူးဒံး ခံဂၤဂၤတဲလဲၤငါစးလၢခလူးဒံး စးလၢခလူးခိၣ်မံၤတမံၤမ့ၢ်သါဒီးဂဲၤသ့မး ကနၣ်မုာ်မးကွၢ်မုာ်မး လူၤဆဲးဒီးတဲတၢ်သ့မးတဲဝဲ ပှၢ်ခံဂၤတဲထီၣ်ယါန့ၣ် သၢဂၤတဲထီၣ်ယါန့ၣ် ပှၤလဲၤငါက့လီၤ ပှၤလဲၤငါဘျီဒုဒီး မံၤတမံၤမ့ၢ်သါန့ၣ် ဘၣ်လၢအနၢ်ဃၢတဂၤ ဘၣ်လၢအနၢ်ဃၢတဂၤ မံၤတမံၤန့ၣ် အနၢ်ဃၢမး မ့ၢ်သါန့ၣ် နၢ်တဃၢဘၣ် ပှၢ်ဒီးတ့ၢ်ဟီ ပှၤလဲၤငါဝဲ ပှၤဟဲထီၣ်တီၢ်န့ၢ်ဝဲဒီး မီတီကါန့ၣ် ကါဖးဒိၣ်တခိၣ်ခံခိၣ်ယံၤဘၣ်တီၢ် ပှၢ်တီၢ်ထီၣ်ဝဲကါပူၤန့ၣ် ပှဲၤပှဲၤဟဲထီၣ်တုၤဒ်န့ၣ် ပှၤဟ့ၣ်ဒီးဂဲၤလံ ဖဲနံၣ်ထီၣ်တီတၢ်ပျီပူၤန့ၣ် ပှၤဟဲဒိးဂဲၤဝဲဒ်န့ၣ်ဒီး ပှၢ်တ့ၢ်ဟီစးကလီလီၤ ယံာ်ဘံၣ်ယံာ်ယံာ်ဘံၣ်ယံာ်တပူၤတီၢ်ဒ်န့ၣ် ပှၢ်ပှၤမုၣ်ပှၢ်ဖုပှၢ်ဖုဒံဖိသၣ် မုၣ်ကနီၤဖိသၣ်ခွါပြၢတကွၢ် ပှၢ်ပှၤဟဲကွၢ်ဝဲစးန့ၣ် စးမံၤဒိၣ်ဒီး စးလၢကလိၤ ပှၢ်တဘျီဒီးဒုး ပှၢ်မံၤတမံၤန့ၣ် ဘၣ်လၢနၢ်ဃၢဒီး မ့ၢ်သးတဲပာ်လၢ ကးက့လီၢ်ခံန့ၣ် မ့ၢ်သးတဲပာ်တဂ့ၤဘၣ်ဒံးဘၣ်ခါ မံၤတမံၤန့ၣ် အမံၤလၢနီၢ်တိၤနီၢ်တိၤ ပှၢ် မ့ၢ်သးတဲဧၢ, ဝဲတိၤဧၢ တဲဝဲ ယလဲၤထီၣ်လၢတၢ်မဲာ်ညါန့ၣ် တဲဝဲ ယဂဲၤကလုၢ်မဲာ်ကတၢၢ်တပူၤမဲာ်ဆးလီၤတီၢ်ဆံန့ၣ်နၤန့ၣ် ယမ့ၢ်ကိးနၤ ယံာ်မးလ့ ယံာ်မးလ့န့ၣ် နဘၣ်ကိးစ့စ့နၢ်ဟူဧါ. မံၤတမံၤန့ၣ် ဒုးလီၤတၢ်ယါန့ၣ် ဒုးလီၤတၢ်ယါန့ၣ်ဘျီဒုဒီး မံၤတမံၤန့ၣ်တဲပၠးက့ၤ ဒီး ကၠီမံသး ယဲယနၢ်ဃၢ နဘၣ်ကိးမ့ၢ်ဒိး ကိးလၢမဲာ်ခွဲးပူၤန့ၣ် ယနၢ်ဟူလီၤ. တဲပၠးယါန့ၣ် ဝံၤဘျီဒုဒီး ပှၢ် အဝဲတဂၤဟဲထီၣ်ဂဲၤဝဲန့ၣ် ကံပ့ၤကံ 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 ဂဲၤဝဲဒီး ပှၢ်စုက့ၢ်ခီၣ်က့ၢ်ခွဲးဝဲဒ်န့ၣ် က့ၢ်ညိန့ၣ်နၤနကွၢ် က့ၢ်ညိဒီး ဂဲၤဂဲၤဂဲၤကတၢၢ်တပူၤဆးလီၤတီၢ်ဆံ ယံာ်မးလ့ ယံာ်မးလ့ မ့ၢ်သးယဲၤဒီး ပှၢ်တဂီၢ်ဒီးကိးထီၣ်ဒီးပှၤတဂၤ တနၢ်ဟူဒီး အိၣ်လၢကလၤကၤချၢန့ၣ်ဒီး ကိးထီၣ်ဝံၤတဲပာ်ဝံၤလံဒီး မ့ၢ်သးန့ၣ် မ့ၢ်သးကွၢ်ဒီးကလၤကလၤ ဆိကမိၣ်ဝဲတနၢ်ဟူဧါ ကိးဝဲဒီး ယံာ်မးလ့ ယံာ်မးလ့ ကိးတဂီၢ်တဟူခံဂီၢ်တဟူ ဝဲတၢ်မံၤနီၤတိၤ ဝဲတိၤ ဝဲတဂီၢ် ဟိ ဝဲတဂီၢ်ကိးဆၢ ကၢ်လီၤနတၢ်န့ၣ် သ့ၣ်ညါ တနၢ်ဟူဒီးနတၢ်န့ၣ် နနၢ်န့ၣ် ဖးဃးဃ့မး ဝံၤဘျီဒုဒီး ကိးဆၢတဟူဘၣ်ဘျီဒု ကိးဝဲဟူဘျီဒု တၢ်ဟဲထီၣ်ဝဲန့ၣ် ဟဲထီၣ်ဝဲဒီးဂဲၤဝဲခံဂၤန့ၣ် ကံပ့ၤကံ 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 ဂဲၤဝဲခံဂၤန့ၣ်ဒီး ဂဲၤကတၢၢ်ကတၢၢ်ဘျီ ဘၣ်ကလဲာ်လၢလူၤဆဲးသၢဂၤဟဲထီၣ်တဲတၢ်လီၤ. ဘၣ်ကလဲာ်လၢလူၤဆဲးသၢဂၤဟဲထီၣ်တဲဘၣ်ဒီး လူၤဆဲးန့ၣ် အိၣ်ပယီၤတဂၤ ပှၤကညီတဂၤ ပှိၢ်တဂၤ ပှၤ တံၢ်အီၤလီၤန့ၣ် လူၤဆဲးဟဲထီၣ်ကဒါထံၣ်န့ၣ် လူၤဆဲးတဲဝဲ လူၤဆဲးပယီၤတဂၤမၤထါ ဆံတဲလ့ကီမါလ့ယဲ ပှၢ် လူၤဆဲးပှၤကညီတဂၤတဲဝဲ နတဲယၤမဲာ်တၢ်ဒုးလဲၣ် ပှၢ်ဝဲတဂၤတဲ လၢပှိၢ်တဂၤတဲဝဲ ကမၢဝဲနၢ ဆၢမၢဝဲနၢ ပှၢ်ဝဲတဲယၤန့ၣ်ဘျီ ပှၢ်ကွၢ်ပှၤကညီဒီး နံၤဃုနံၤဃဲဝဲပြးပြးပြးဒီး ပှၢ်တတ့ၢ်အီၤန့ၣ် တဲဝံၤဘျီ လူၤဆဲးတဲဝံၤဘျီဒုဒီး မၤထါဒီးမတၤတဲလီၤနံၤတၢ်ဝံၤဘျီဒု လူၤဆဲးက့ၤလီၤ က့ၤလီၤဘျီ မံၤသူမံၤမံၤသးဂဲၤဝံၤဒီး ဘၣ်ထီၣ်ဒီးလၢပၠးစးဒီး ဘၣ်ထီၣ်လၢပၠးစးန့ၣ် ပှၢ်လုၢ်ၡိတဒူၣ်န့ၣ်ဒုး ခးတပှၢ်ယဲလီၤနမၤန့ၣ် ပှၤမၤန့ၢ်ဝဲအကျိဒီး ပှၤမၤလၢကျိတူာ်ဒီး ဟဲကၠီဝဲလုၢ်ၡိဒ်န့ၣ် ဟဲကၠီဝဲဒ်န့ၣ် မံၤသမံၤမံၤသးဂဲၤကတၢၢ်န့ၣ် ဘၣ်ကလဲာ်လူၤဆဲး လူၤဆဲးဂဲၤကတၢၢ် တဲတၢ်ကတၢၢ်ဘၣ်ကလဲာ်လုၢ်ၡိခါဒီး လုၢ်ၡိခါဒီး ပှၢ် ကွၢ်လီၤဝဲဒၣ်ဒ်န့ၣ် ပှၢ် ကဲ ထံၣ်ညါတကၠီညါလီၤလၢ သးစဲးပူၤန့ၣ် တဲဝဲ ကဲတဘျီညါအံၤဒုး မံၤသမံၤမံၤသးဂဲၤကတၢၢ် ဂဲၤကတၢၢ်လံ တဲဝဲ လူၤဖျဲးဒီး ဟဲထီၣ်တဲလီၤတၢ်ဝံၤလံ တဲဝဲ ဘၣ်ကလဲၤလၢဘၣ်ထီၣ်ပၠးစး တဲဝဲ မုၢ်ဂၤဖါတံၢ်ပှဲၤနီၢ်နီၢ်ကွၢ်ဒီး တဲဝဲ တဟါညါပကထီၣ်ပူ တဲဝဲ ပူဒုးမုာ်အတမုာ်အဒုး ကွၢ်ဒီး တဲဝဲ မ့ၢ်တမုာ်အဒုးပတဟံးက့ဘၣ် တဲဝဲ မ့ၢ်မုာ်မးပဟံးက့ တဲဝဲ အၢယၤ အိၣ်ခိးကွၢ်ဝဲဒၣ်သရၣ် ပှၢ်လူၤကၠိဟဲထီၣ်ဝဲ ပှၢ်တဲဝဲဒ်န့ၣ် မၤဒၢၣ်ဝဲဒၣ်ဒီးပှၢ် စးလဲၤမုၣ်တဂၤဒီး ဘၣ်ဒီးဘၣ်ကီၢ်တကီၢ်ယဲၢ်လီၤ လူၤကၠိမၤဒၢၣ် ကဲဝဲ ကအဲၣ်ဝဲစးလဲၤမုၣ်န့ၣ် လူၤကၠိန့ၣ် ကအဲၣ်ဝဲစးလဲၤမုၣ် ကအဲၣ်ဝဲတန့ၢ် ကဒီးကအဲၣ်ဝဲတန့ၢ်ဘၣ်သ့ၣ်ညါ ပှၢ်ထံဝဲ လူၤကၠိတဲဝဲ ကဲ ယကအဲၣ်နၤန့ၢ်အတန့ၢ်အီၤ အစးလဲၤမုၣ်တဲ ယတအဲၣ်နၤဘၣ် နၤဒုးကန့ၣ်ကန့ၣ် ပှၢ်ဝဲတဲ နအဲၣ်ယၤတဝံၣ်အဝဲတၢ်ဝဲ အဝဲခးပ့ၤပဝဲဒီးအလါဒီး ရၤတၢ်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  ဝဲစးလဲၤမုၣ်ဂၤဒီး အိၣ်သုဝဲဆူဘၣ်န့ၣ် သုဝဲဆူဘၣ်ဒီး ပှၢ် အဝဲဒၣ်ဒုးကၠီဝဲပှၤလၢ ပရၢသၣ်လၢကွၢ်တၢ်ဒုးဒီးကပှၢ် မၤသးဒ်လီၤသုကွၢ် စးလဲၤမုၣ်သံဧါသံဧါ အါ ပှၤတဲသံသံ ကွၢ်ဂ့ၤမး ကွၢ်ဂ့ၤမး ပှၤတဲဒ်န့ၣ် ပှၢ် ဘျီန့ၣ်ဘျီဒုးဒီး ပှၢ်ဝဲဘၣ်ကလဲၤလၢစးလဲၤမုၣ်အပၢ်ဟဲထီၣ်ဒီး ပှၢ်ဒီးကလဲၤနမၤဒၢၣ်မၤလိာ်ယဖိမုၣ်ဒီး နမၤသံယဖိမုၣ် နဆိကမိၣ်ကလဲၤခီလၢ ပှၢ်လူၤကၠိခးဒီး တၢ်တၢ်လၢ ပှၤပၢ်ဂၤသံဒီး ယလူၤကၠိန့ၣ် ပှ့ၤအီၣ်တၢ်ဝဲခးပ့ၤပဝဲဒၣ်ဒီး စ့ခိၣ်န့ၣ် စ့တစ့ပူၤန့ၣ် စးလဲၤမုၣ်စးလဲၤခွါ မ့တမ့ၢ်မ့ၢ်သးဝဲခးပ့ၤပဝဲဒၣ် တၢ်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  သံလၢယီၤ ဝဲလၢ်လီၤကဒါကျိခိၣ်လၢ တပူၤကစၢ်ကျါဒီး ဝဲခးဒီး တၢ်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  ဝဲတပူၤကစၢ်ခးတပူၤလၢၤဒီး တပူၤကစၢ် ပှၢ်ထံၣ်န့ၣ် မၤတပူၤမၤတပျၢ်တချုးလၢ ကံၣ်တရံးဝဲထံၣ်န့ၣ် ကံၣ်လၢယီၤ ဝါ ပှၤကွၢ်ဘူၣ် တရၣ်လဲၤကဒါကျိခိၣ်လၢ ပှၤအိၣ်န့ၣ်ဒီး ဝဲခးလီၤတံၢ်ဝဲ တၢ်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  ပှၤကွၢ်ဘူၣ်ဒုးန့ၣ် ကံၣ်ပ့ၤပိဝဲန့ၣ် တြူထီၣ်ပြါထီၣ်ဝဲဒီဒူၣ်ပှၤခး လူၤကၠိခးတၢ်ဒီး ပှၤခးကျိဒီး ပှၤခးလၢတူၢ်ဝဲလဲၤခးလၢကျိစ့စ့ဘျီဒီး တပူၤကစၢ်အတအိၣ်လၢ မ့တမ့ၢ်မ့ၢ်သးတအိၣ်လၢ ဝဲဃၣ်လီၤကဒါကျိခိၣ်လၢပှၤညီကျါဒီး ပှၤညီကံၣ်ဝဲလၢယီၤ ခးတပူၤလၢၤဒီး ပှၢ် စးချုးခိၣ်န့ၣ် ကွၢ်ဂ့ၤမး အဝဲအဃိသတးန့ၣ် ပှၢ်စးဂ့ၤဝံၤအဝဲ ဒီးတပူၤကစၢ်အသံလၢာ် မ့တမ့ၢ်မ့ၢ်သးအသံလၢာ်ဘျီ ပှၤကညီဖိကွၢ်တပူၤလၢ ဝဲကဃၣ်ကဒါကျိခိၣ်လၢပှၤကံၣ်လၢာ်ဘျီ စးတခိၣ်ဒီးပှၤတအိၣ်နီတဂၤလၢၤဘၣ်ဘျီ မုၢ်ဝါထီၣ်ဒီး မုၢ်ဝါန့ၣ်အဘျီဒီးကတၢၢ်ဝဲဖဲန့ၣ် ကနၣ်ပျးလီၤ ကနၣ်မ့ၢ်မုာ်ကိးလၢကိးဆါ ယတဲပျးစၢ် အဝဲယတဲပျးတၢ်လီၤ နၢ်ဟူပှၤတဲကွံလၢညါလီၤ တၢ်ဘျုး ကနၣ်မ့ၢ်မုာ်ဒီးကိးလၢကိးဆါ ကနၣ်မ့ၢ်တမုာ်အဒုးတၢ်ဘျုးလီၤ ကဲ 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 တဟါညါဒုး ဖုမ့ၢ်စ့ၢ်ကီးကတဲပျးတၢ်လၢပျၢၤတဖျၢၣ် ကနၣ်ပျးဒ်နီၤ နၢ်ဟူပှၤတဲကွံ လၢညါခါန့ၣ် လၢနုၢ်ဆီလဲၤနုၢ်ဘီဟဲလဲၣ်န့ၣ်ဒ်ဧါ ပှၤတဲကွံဝဲဒၣ်က့လီၤ အဝဲလၢနုၢ်ဘီဟဲနုၢ်ဆီလဲၤလဲၣ်န့ၣ်ဒီး ကီၤလၤ အိၣ်တဒူၣ်ဝဲအိၣ်လၢသန့ဆါန့ၣ် သန့ဆါကျုတုၤဒီးပၣ်န့ၣ် ပှၢ် လၢညါပှၤမ့ၢ်သံတဂၤဂၤန့ၣ် ပှၤမၤဘူၣ်ပှၤညီန့ၣ် ပှၤပျးဝဲဒီးတၢ်ဂီၤမူတဲက့ လၢညါကတၢ်ဂီၤမူပီၣ်ထီၣ်သီမး ပှၤပျးဝဲဒၣ်ယဲကိကိဒီး လ့စါနံၡိဒီး နံၤထဲလ့ဒီး တထ့မုၣ်အူဒီး ညိုတရံၣ်ကၠီၤဒီး တၢ်ဒုးန့ၣ် စးလဲၤမုၣ်စးလဲၤခွါဒုး ထံထံကၠီၤယဲအီၤဒီး နယဲလ့ဒီး ယၤအီၤဒီး ယဲအီၤဒီး ဒုးန့ၣ် ဖုပီၣ်ညါန့ၣ် ပှၤမ့ၢ်သံတဂၤဒီး ပှၤမၤဘူၣ်အီၣ်ဝဲပှၤညီဒီး ပှၤလဲၤငါဝဲဒီးတၢ်ဂီၤမူန့ၣ် ပှၤပျးဝဲဒီး ပယီၤကါဒုးန့ၣ် ပယီၤခွ့ဒုးန့ၣ် အမၤဘူၣ်အီၣ်ပှၤညီ ပှၢ် တၢ်ဖုပှၢ်ဂၤန့ၣ်ဒီး အဝဲသံမၤကထံပိာ်ကျိာ်န့ၣ် အဝဲမၤကထံပိာ်ကျိာ်န့ၣ်ဒီး မၤဝဲထီၣ်လၢ 5 နံၣ် 6 နံၣ်ဒီးလံက့ အသးပှၢ်ထီၣ်တကဲ သးပှၢ်ထီၣ်တကီ သံဝဲဆူဂၤန့ၣ် သံဝဲဆူဂၤန့ၣ်ဒီး အထံပိာ်ကျိာ်တကျိာ်ဒီး အိၣ်ဝဲဖးလဲၢ်ကံလီၤလီၤဝဲဘု အချံ လွံၢ်ပိယဲၢ်ပိဒီးက့ လီၤလီၤဝဲဘုချံလွံၢ်ပူၤယဲၢ်ပူၤန့ၣ် သူၣ်ဝဲကထံပီၤလဲၤလဲၤန့ၣ်ကွၢ်လီၤ, ဃုာ်ကျါပူၤန့ၣ်ဒီး ကထံလဲၤလဲၤဝဲန့ၣ် တၢ်ဖုပှၢ်ဂၤန့ၣ် သံဘျီဒုး လၢတသံဒံးဘၣ်န့ၣ်ခါန့ၣ် ပှၤလဲၤဃ့အီၣ်ကထံပီၤ ပှၤတဲဝဲဖုဧၢ, ဒုးအီၣ်ပျၢ်နကထံပီၤတဘိမးဖု, အါ, အီၣ်လီၤသးကထံပီၤန့ၢ်ဝဲလဲၣ်, ကထံပီၤဒီး ပသူၣ်အီၤဒီး ပကမၤနီၣ်ကွံာ်အ့ၣ် ပကဆါအီၤဒီး အီၣ်ယၤန့ၣ်နမၤဘၣ်ဝဲလဲၣ် တဲဝဲ. ပှၤလဲၤတဂၤပှၤတဲ ဝဲတံၢ်ဧၢ, အဝဲ ဒုးအီၣ်နကထံပီၤတဘိမး, အါ အီၣ်န့ၢ်ဝဲလဲၣ် ကထံပီၤ ပကသူၣ်လီၤဒီး ပကဆါအီၤဒီး ပကတ့နီၣ်ကွံာ်အ့ၣ်ဒီး ပကဆါဒီး အီၣ်ဘၣ်ဝဲလဲၣ် တဲဝဲ ကစိၤ. ပှၤဃ့တဂၤဝဲတဲကစိၤ ခံဂၤကစိၤ တုၤလၢအကစၢ်သံဖုးန့ၣ် ကထံပီၤတကျီဒီးတအံၤဘၣ်, ပှၤမၤဘူၣ်ဝဲ ပှၤငါဝဲတၢ်ဂီၤမူန့ၣ် နွံနံၤနွံနၤက့နၤ, မုၢ်ဆါကီးဒီးပှၤမၤပှဲၤထိ, မုၢ်ဟါဒီးပှၤပျးတၢ်ဂီၤမူ ပျးဝဲခွ့ၣ်မုၢ်ကီး, ယတဲပျးဒူၣ်န့ၣ်, စးလဲမုၢ်စးလဲခွါဒူၣ်န့ၣ် ပှၤပျးတၢ်ဂီၤမူခွ့ၣ်ဒူၣ်န့ၣ် ပှၤ ဘၣ်ဒီးလၢညါခါဒီး ပှၤမၤအီၣ်မၤအီဒီး လၢအစ့ပျ့ၤဒူၣ်န့ၣ်ဒုးစ့ပျ့ၤက့, စ့တပျ့ၤဒူၣ်န့ၣ်ဒုးဘၣ်တနၤတချုးက့လီၤ. ဖိသၣ်တဂၤဒီးလဲၤကွၢ်တၢ်ဂီၤမူဒီး ကိးမုၢ်ဂီၤကိးမုၢ်ဟါ, ပှၤမၤဘူၣ်ဝဲပှၤညီတဂၤန့ၣ် တၢ်ပှၤပျးတၢ်ဂီၤမူနွံနံၤနွံနၤဘၣ်, မုၢ်နၤပျးတၢ်ဂီၤမူ မုၢ်ဆါပှၤထူပှဲၤထိ, ပှၤငါပှဲၤထိယ့တၢ်ဂီၤမူယ့ ပှၤတတ့ၢ်အီၤလီၤဒီး လဲၤကွၢ်တၢ်ဂီၤမူန့ၣ် မုၢ်ဟါလီၤလဲၤကွၢ် ကိးမုၢ်ဂီၤကိးမုၢ်ဟါ, ပှၤကထံပီၤတကျီန့ၣ် ယတဲနၤ အဝဲ အကစၢ်အိၣ်မူဒီးခါန့ၣ် ပှၤလဲၤကျီတန့ၢ်နီတဂၤဘၣ် ကထံပီၤန့ၣ်, ပှၤလဲၤကျီဃ့အီၤတန့ၢ်ဘၣ်, ပှၤကတူၢ်ခါဒီးပှၤဖိမုၣ်ဒီး တဒုးအီၣ်ဘၣ်, ပှၤကတဲတမံၤမံၤတန့ၢ်ဘၣ်, အဃိန့ၣ် ဘၣ်ဒီးပှၤလၢညါခါ ကထံပီၤအကျိာ်မ့ၢ်အိၣ်တဂၤဂၤန့ၣ်ဒုးဘၣ်ဒီး ကထံကျိာ်မ့ၢ်အိၣ်တဂၤဂၤန့ၣ် ကဲသ့ခိၣ်ဝၣ်ဘိယဲလီၤ တဲတဘၣ်ယဲ, အိၣ်ဒီးအလံာ်ဒီးအကျိာ်လဲၣ်, တုၤလၢသံဖုးဒ် နၤကီးလးလဲၤဆါတၢ်, ပှၤမၤဘူၣ်အမုၢ်ကီးတၢ်ဂီၤမူနွံနံၤနွံနၤန့ၣ် ကီးလးလဲၤဆါဝဲတၢ်န့ၣ်, ကီးလးဆါဒ်န့ၣ် မ့ၢ်ကယံၤခါ မ့ၢ်မတၤဒုလဲၣ် မတၤဒုလဲၣ် ကီးလးလဲၤဝါလီၤကျီခူသူၣ် ကထံပီၤန့ၣ်, ပာ်မ့ၢ်ပာ် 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 ကီးလးဝါ ကျီကျီဝဲတယီ, ယယီဖးဒိၣ်, ကီးလးကွၢ်လီၤကျီတယီဖးဒိၣ် ကီးလးဟးက့ၤဆါဝဲလၢဘူၣ်ပူၤဒ့, ဖဲပှၤမၤဘူၣ် ပှၤဖုပှၢ်ဖိကိးတဂၤဒီး အိၣ်ဒ့ ကီးလးက့ၤဆါဝဲဖဲန့ၣ် ပှၤတကျီတဘး မ့ၢ်တကျီယဲၢ်ဘးခါန့ၣ်က့, တၢ်ဖိဒ့ယါတညါဘၣ်ဒီး, ဘၣ်တကျီတဘးယဲၢ်ဘးဖဲန့ၣ်ဘၣ်ဒီး, တကုာ်န့ၣ်, တကုာ်ယဲၢ်ဘး, ဝံၤဘျီဒုဒီး ကီးလးပှၤမၤဘူၣ်ဝဲ ပှၤကညီတဂၤနွံနံၤနွံနၤန့ၣ်ဒီး, ကီးလးကျီတနၤတယီၤ တနၤတယီၤ တနၤတယီၤဒီး ဘူးကလၢာ်, ကထံတကျီန့ၣ်, ဘူးကလၢာ်ဒီးပှၤထံၣ်ချုးဝဲဒ်န့ၣ် ပှၤလဲၤတဲဝဲဒီး အဝဲပှၤလဲၤတဲဝဲဒီး ပှၤသုးဖိကဲဘၣ်လီၤ. ပှၤတဲဝဲဒီးပှၤသုးဖိဒီး ပှၤသုးဖီၣ် ပှၤသုးဖိဟဲထီၣ်ဖီၣ်န့ၢ်ဝဲကီးလးဂၤန့ၣ်, ပှၤသုးဖိတီဝဲ ပူ ပူ ပူ, နဟီၣ်ဒၣ်လဲၤန့ၢ်တထံဖဲလီၤ. အဝဲတဲဝဲ, ယတၢ်လီၤ ယကစၢ်တၢ်လီၤ ယဟဲထီၣ်ကၠီလဲၤလးန့ၣ် တဲဝဲ, ယဟဲထီၣ်ကၠီမ့ၢ်လၢသန့ဆၣ်အကျုၢ်တုၤအဘၣ်န့ၣ် အဝဲ ဝံၤဘျီဒုဒီး ဟဲထီၣ်ဆါဝဲလၢန့ၣ် ပှၤတဲန့ၣ် ဟဲထီၣ်ဆါလၢန့ၣ်ဒီး ကထံတကျိၤအံၤဒီး အကစၢ်တအိၣ်ဒံးခါဒီး ကထံအိၣ်ဒီဒူၣ်ဒီး အံၤကထံတကျိၤအံၤ အကစၢ်တအိၣ်လီၤ ပှၤမၤဘူၣ်အီၤဒီး ယကွၢ်ဒီးလီၤမၢ်တနၤတယီၤ တနၤတယီၤဒီး ကလၢာ်လီၤဒီး နကစၢ်ကထံလီၤမ့ၢ်ဧါ, မ့ၢ်, မ့ၢ်ဒီးမ့ၢ်ယၤ အနးအါနးအါ ကီးလးလဲၤကျီပှၤထံၣ်ချုးဒီး ပှၤဖီၣ်န့ၢ်ကၢဝဲကီးလးတဂၤန့ၣ်, တၢ်ကီးလးဒ်ဘၣ်ဒီး အဝဲလၢအတၢ်ကူၣ်စှၤဒူၣ်န့ၣ် အတၢ်ဘၣ်ယၤလၢ ဝဲလဲၤကျီဟုၣ်အီၤဝဲပှၤကထံဒီး ကျီဟုၣ်အီၤဝဲပှၤကထံဘျီဒု နၤပှၤသ့ၣ်ညါချုးပှၤဖီၣ်စၢထီၣ် ပှၤတဲနၤနဟူတၢ် ကျွန်တော်မခိုးသေးဘူးဆရာ ကျွန်တော်မခိုးသေး ပှၤတီၢ်ဝဲဘၣ်အူ ဘၣ်အူ လၢဖိသၣ်ဂၤလဲၤထံၣ်ဝဲပှၤတီၢ်ကီၤလၤပိာ်ပိာ်ပိာ်ဒီး ဖိသၣ်ဂၤတဲ မၤတၢ်ကလီၤ လၢညါခါကစၢ်အိၣ်ခါန့ၣ် ပှၤဃ့ဝဲတန့ၢ်အံၤ ကစၢ်တအိၣ်လၢၤ ကီၤလၤဟုၣ်အီၤ ကီၤလၤဟုၣ်အီၤ ပှၤတတဲနီတဂၤ ကီၤလၤဟုၣ်တၢ်ပှၤချုးန့ၢ်ဝဲ ပှၤတီၢ်နကွၢ်တဘူၣ်ယၤအံၤ ပှၤဖိသၣ်ဂၤန့ၣ်တဲ ဝံၤဘျီ ဖိသၣ်အဝဲ ပှၤဖီၣ်ကီၤလၤ ပှၤဖီၣ်စၢပှၤတီၢ် ဖိသၣ်တဲနကွၢ်တဘူၣ်ယၤန့ၣ် ကွၢ် ဖိလၢဂၤန့ၣ်ဘၣ်ဒီး ပှၤဒုးအိၣ်လၢဆူး ပှၤဒုးအိၣ်ဖဲလဲၣ်သ့ၣ်ညါ ပှၤဒုးအိၣ်လၢဆူး လီၤမၢ်ဝဲန့ၣ် လီၤမၢ်ဒီးဘၣ်ဒီး ဘူၣ်ဒံးတဘှဲၣ်ဒံးဘၣ် ဘူၣ်တဘှဲၣ်ဒံးဘၣ်ဒီး ပှၤဆိကမိၣ် ဘူၣ်တဘှဲၣ်ဒံးဘၣ်ဒီး ကီၤလၤဒီးဆါတၢ်ကမုၢ်ဟါလီၤ တၢ်အိၣ်တဒူလီၤတကးမး ဃူတၢ်တဂၤဒံးဒီး ပှၤဖီၣ်က့ၤဝဲန့ၣ် ဝဲဘျီဒုဒီး ယံာ်ထီၣ်ယံာ်ထီၣ်ပှၤတဲကဲ ကီၤလၤဟူအီၤပှၤကထံဒီး လီၤမၢ်ညီဒီ ကလီၤမၠးမ့ၢ် မၤဒ်လဲၣ်တၢ် ကီၤလၤဟူပှၤကထံဒီး ဘူၣ်ဝဲလံဧါ ပှၤဘူၣ်ဝဲဒံးဘၣ် မ့ၢ်တဝဲဧါဒီး ပှၤတဲဖိသၣ်ဖိသၣ်ဧၢ တဲ လၢအညါအံၤဘူၣ်မ့ၢ်ဘၣ်န့ၣ် ဒုးလဲၤဃုအီၣ်ကီၤလၤပၢလီၤ တၢ်လၢညါဂၤ ကိၣ်န့ၣ် အဝံကတီၢ်ပၢလီၤယလီၤဘၣ်ဒီး ဘၣ်ဒီးကိၣ်ဝံကတီၢ်ပၢလီၤယလီၤဘၣ်ဒီး ပၢလီၤဘၣ် ကီၤလၤဆါပၢလီၤအိၣ်မးတထၢတထၢတထၢ တဘိဖိတဘိဖိ တဘိယဲၢ်ဘးလဲၣ် 10 လဲၣ်ဒ်န့ၣ်ဧါဒီး ကီၤလၤဖျ့ယါ ကီၤလၤပာ်လီၤဖဲ စဲမဲာ်ညါန့ၣ် တဘိတဘိတဘိ တတုတတု ဖိသၣ်ဂၤန့ၣ်ဘၣ်ဒီး အမိၢ်ပၢ်တစ့တအိၣ်က့ဘၣ်, မိၢ်ပၢ်စ့တအိၣ်ဒီး ပှ့ၤအီၣ်တၢ်တန့ၢ်က့ဘၣ်, လဲၤဘူၣ်ဒီးကွၢ်ဝဲပှၤအီၣ်တၢ်ပြးပြးပြး, အဝဲတအီၣ်ဝဲတၢ်, အဝဲတအီၣ်တၢ်ဝဲဘျီဒုဒီး မၤတၢ်သုပှၤအီၣ်တၢ်ဒီး ဘိဘိတၢ်အီၣ်က့ ပှ့ၤအီၣ်ပှ့ၤအီၣ်တန့ၢ်က့တအိၣ်ဘၣ်ဒီး က့ခးက့လၢညါခါ ဝံၤဘျီဒုဒီး က့ခးဃုက့ဟးဃုကျိတဘၣ်ဒီး မိၢ်ပၢ်ဂီၢ်တအိၣ်ဘူးဒီး ဝဲလဲၤဃုဝဲကီၤလၤပၢလီၤတကၠီ, လဲၤဃုဝဲကီၤလၤပၢလီၤတကၠီန့ၣ် ဖးအါက့ၤဘၣ်ဒီး အိၣ်အဘိ 10 န့ၣ် တဘိယဲၢ်ဘးတၢ်န့ၣ် အဝဲလဲၤဃုဝဲကီၤလၤပၢလီၤတကၠီန့ၣ်ဒီး အဝဲစံၣ်ဝဲယွၤန့ၣ် စံၣ်စံၣ်စံၣ်ကီၤလၤတဲ ဟ့ ကောင်လေးတစ်ယောက်ပဲ လှော်ခိုးပြီ လိုက်လိုက် ပှၤကီၤလၤဖိလူၤက့လီၤနီၤ ကီၤလၤလူၤန့ၣ် တၢ်မ့ၢ်ဖိသၣ်လၢလီၤန့ၣ်မး ပှၤဟံးဝဲရ့သ့အါက့ဘၣ်ဘၣ်ဒီး ပှၤဟံးဝဲရ့သ့အါဘၣ်ဘျီဒုဒီး ကီၤလၤန့ၣ် လူၤဝဲဖိသၣ်ဂၤန့ၣ် ချုး ချုးဝဲဘျီဒီး တဘၣ်နီတမံၤက့ဘၣ် တဲဘၣ်ဒီးဒဲဝဲအနၢ်ကထံးန့ၣ် တထံၣ်ခံထံၣ်ဖဲန့ၣ် တဲလၢပယီၤန့ၣ် တဲဝဲ ပၢလီၤ ပှၤဖျ့နံၤခိဒၣ်လဲာ် တဲဝဲ ယဃုဝဲယၤ တၢ်ယပှ့ၤအီၤတန့ၢ် ပှၤပှ့ၤအီၤန့ၢ် ယပှ့ၤအီၤတန့ၢ် ယဘၣ်ဃုဝဲယၤ တဲဝဲ နံၤအါပၢလီၤခိဒီးတခိ ကီၤလၤဒဲနၢ်ပာ်ထံး ပာ်ပာ်ပာ် ခံထံၣ်သၢထံၣ်ဘၣ်ဒီး ခံထံၣ်သၢထံၣ်ဒီး ကီၤလၤ ဒီး ကီၤလၤဃု ဖိသၣ်ဂၤန့ၣ်တဲ ကီၤလၤဃုပှၤတၢ်ဃီဒီး နကွၢ်တဘူၣ် တဲဝဲ အံၤ ဘၣ်ကလဲၤလၢပဃုကီၤလၤတၢ်ဃီ နကွၢ်တဘၣ်မးဝဲအံၤ အဝဲဖိသၣ်ဂၤန့ၣ်တဲ အပှၤ ဖိသၣ်ဂၤန့ၣ်တဲဒ်န့ၣ်ဘျီဒု ကီၤလၤတမၤန့ၢ်နီတမံၤက့ဘၣ် ကီၤလၤဒုတမၤရ့နီတမံၤဘၣ်ဘျီဒုဒီး အဝဲ ကီၤလၤဟံးန့ၢ်က့ၤအပၢလီၤန့ၣ် ကီၤလၤဟးက့ၤ ကီၤလၤဟးက့ၤ ဟးက့ၤ ဟးက့ၤဘၣ်ဒီး ပှၤမၤဘူၣ်အီၤမၤဘှါဝံၤဘျီဒု ပှၤရဲၣ်လီၤထံဒီး ပှၤမၤဘူၣ်အီၤဒီး ပှၤပာ်ထီၣ်ခါဒီးဝံၤဘျီ ပှၤက့ၤကွၢ်က့ၤကထံပိာ်ကျိာ်န့ၣ် ကထံပိာ်န့ၣ် ဘူၣ်ဘၣ် ဘူၣ်တဘၣ်ဒံးဘၣ် ပှၤခးအကစၢ်အိၣ်ဒံးခါန့ၣ်ဒု ကထံပိာ်န့ၣ် အိၣ်ဝဲပှဲၤပှဲၤအဃုာ်ပူၤန့ၣ် တုၤလၢကစၢ်သံပှၤမၤဘူၣ်အီၤကစၢ်န့ၣ်ဘျီဒု ကထံပိာ်န့ၣ် လီၤမၢ်ဝဲတတဝး အိၣ်တ့ၢ်က့ၤတတဝး တၢ်ကီၤလၤဆါတၢ်ဘျီ ကီၤလၤလဲၤဟုၣ်ကျီဝဲ ကိးမုၢ်နံၤကိးမုၢ်ဟါဘျီဒု လီၤမၢ်ဒီး အဃိန့ၣ် ကီၤလၤလၢအဝဲဃုတၢ်တဂၤန့ၣ် အဖိအမါန့ၣ် ကဲဒိၣ်ထီၣ်ဝဲ လၢအကစၢ်န့ၣ်ဒီး ဘၣ်အိၣ်ဝဲလၢဆူၣ်ပူၤန့ၣ် ပှၤဖီၣ်ဝဲ ပှၤချုးပူၤဖီၣ်ဝဲယဲၢ်လီၤ. အဃိသတးန့ၣ် ပှၤကညီန့ၣ် လၢအိၣ်မူန့ၣ်အခါန့ၣ် ဘၣ်မၤဝဲဒၣ် ကလဲၣ် ဘၣ်မၤဘၣ်အဲၣ်တမူအဲၣ်တကိး, ဘၣ်အဲၣ်ဘၣ်သ့ၣ်ညါနၢ်ပၢၢ်လိာ်သးအိၣ်မ့ၢ်, တၢ်အီၣ်မ့ၢ်အိၣ်တဂၤဒီး မ့ၢ်တအိၣ်တဂၤ ဘၣ်ဟံၣ်လိၣ်ဆိလိာ်သး, အဝဲန့ၣ်တၢ်အိၣ်ဒီးပှၤလဲၤဃ့အီၣ်အတၢ်တန့ၢ်ဘၣ်. ပှၤလဲၤဃ့အီၣ်ဝဲအတၢ်တန့ၢ်ဘၣ်န့ၣ် ဘျီတုၤလၢအသံဃီဒုး, အပျ့ၤဟံးက့ၤကၠီတသံဘၣ်ဘျီဒုး ဒီးပှၤမၤဘူၣ်ပၠးအယံာ်ကါန့ၣ်ဒုး, ကီၤလၤလဲၤဟူၣ်ဝဲတၢ်ဖဲန့ၣ်ဒုး, ဘၣ်ဘၣ်ယလီၤယၤ. အဃိန့ၣ် တၢ်လၢပျၢၤတဖျၢၣ်ဒုး ယနၢ်ဟူဘၣ်ကါအံၤဒုး ယထံၣ်ဘၣ်ကါအံၤဒုး ယတဲပၠးကဒါဒါလီၤမး, မ့ၢ်ယတဲအီၤကြီဒုးတမ့ၢ်က့ဘၣ်. အဃိန့ၣ်တဂၤဒီးတဂၤ တၢ်နၢ်ပၢၢ်ဘၣ်အိၣ် တၢ်သ့ၣ်ညါဘၣ်အိၣ် ဘၣ်အဲၣ်ဆၢအဲၣ်ကွံလိာ်သးကိးဂၤဒဲး. အဃိသတးန့ၣ် တၢ်လၢပျၢၤတဖျၢၣ်အံၤဒုး အဘၣ်မတၤလဲၣ် ဖးယံာ်ဒုးဖးယံာ်လုၢ်က့ ပှၤတဲနီတဘျီဒံးဘၣ်. အဝဲ ပှၤတၢ်အိၣ်ပာ်ဒိၣ်လိာ်သးနီၤ, ပှၤတၢ်အိၣ်ပာ်ဒိၣ်လိာ်သး တုၤလၢအသံအီၤက့ၤကၠီတၢ်တသံအလီၢ် ကီၤလၤအီၣ်ခီလီၤ. ကီၤလၤအီၣ်ခီလီၤဒီး ကီၤလၤလံအိၣ်ဘှံးအါက့ဘၣ် ပှၤပိာ်က့. အဃိန့ၣ်ဒုး ဝံသးစူၤဒီး ကနၣ်မ့ၢ်မုာ်ဃီဒီး အဝဲဒၣ် ကိးလၢကိးဆဲးကိးဆၣ်တကျဲ ကနၣ်မ့ၢ်တမုာ်အဝံသးစူၤလီၤ မၤတဘၣ်ဘၣ်.